တၢ်ကိးဘၣ်ကိးတနံၤ ဘၣ်နဖှိၣ်ကိးဖျဲလီၤ, ဘၣ်နဖှိၣ်ကိးဖျဲ, အကိးနၤဖိဘၣ်, အကိးနၤဖိ, နဖှိၣ်မ့ၢ်ဖျဲဘၣ်, ပှၤကိးနၤဖိဟဲက့ၤနီၤ, လၢ တနၤယထီၣ်ကၠိလၢညါန့ၣ်, ယ Facebook ဝဲန့ၣ် ဘၣ်တခီလၢၤဘၣ်တနၤ, ပှၤမုၣ်ကနီၤ, ကြီနၢ်က့ၤလၢၤဘၣ်, ဘၣ်ဒီးတ့ဝဲလဲၤတထီဘၣ် နတဲဖိသၣ်ခွါလၢညါမဟါန့ၣ်ထံဆါနီၤ, မ့ၢ် အံၤဘျီခီဝဲဒ်ထံဆါဒိၣ်တကဲးဒဲး, တမ့ၢ်လၢဖိသၣ်ခွါလၢညါ လၢယထီၣ်ကၠိလၢညါ, နမ့ၢ်ကနီၤလူၤနတၢ်ဒ်ဆိကမိၣ်ကွၢ်န့ၣ် နစံးခူသူၣ်တဘၢလၢၤဘၣ်ယဲဒဲး, စံးခူသူၣ်ဘၢဘၣ်တၢ်ပှၤလူၤကွၢ်နၤ ပှၤလူၤဆဲးကွၢ်နၤလၢအီၣ်မ့ၢ်အီလဲပှၤလူၤဆဲးကွၢ်နၤလၢ, ဒြိ, ပှၤဖုနၤတလံၣ်တနၤ တၢ်အိၣ်တၢ်ယၢၤယၤ, တၢ်နကထီၣ်လၢလါ, ပှၤတၢ်ဖးတံၢ်ဂၤဝဲနီၢ်န့ၣ်, ပှၤထီၣ်လၢလါဝဲန့ၣ်, တၢ်ဂၤဖံဘၣ်အီၤန့ၣ် တပျဲးခံပျဲး မ့ၢ်နမ့ၢ်ပှၤမ့ၢ်ဘၣ်နီၤဒီး, နမ့ၢ်ပှၤဒီး ပာ်နၤလၢနမ့ၢ်တၢ်န့ၣ် မ့ၢ်တၢ်ဝဲ အဝဲဘၣ်ကၠီအီၤတၢ်န့ၣ်တၢ်, လၢခံလၢအခံခီ မ့ၢ်ပှၤ, မ့ၢ်ပှၤ, လၢနမ့ၢ်ပှၤလၢညါက့ၤ ပှၤထံၣ်ဘၣ် မၤတၢ်ဘျုးမး, ပှၤတၢ်လၢပှၤကၠီတနီၤဖိ တၢ်ဝါမုၣ်တဂၤမး,